ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကွဲးတခါလၢ page အမံၤဒိၣ်တခါ page တခါအံၤန့ၣ် အမံၤဝဲဒၣ်လၢ CSILA အဝဲမ့ၢ်ဝဲဒၣ် page တခါလၢဃဲၣ်လီၤဘှါစဲးစၢၤ ကီၢ်ကၠီၣ်တဲၣ်တၢ်ဂ့ၢ်ကီတဘျုးခါညါ ဖဲအပူၤကွံာ် ဖုသီခါသ့ၣ်တဖၣ်လၢအဝဲ အမံၤထီၣ်ဝဲဒၣ်ဒီးတကးမုၣ် golf တဂၤအဂ့ၢ်အကျိၤသနာ်က့ အဝဲမ့ၢ်ဝဲဒၣ် page တခါလၢခွဲးဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤတခါန့ၣ်စ့ၢ်ကီး ခီဖျိလၢအဝဲစးထီၣ်ဆိဝဲဒၣ်ဘျီန့ၣ် ဖုသီခါဘျးတစှၤ အဃိသတးဒီးတၢ်ဂ့ၢ်တၢ်ကျိၤတခါန့ၣ် မ့ၢ်ဝဲဒၣ် အဝဲအတၢ်ဟူးတၢ်ဂဲၤဆိစ့ၢ်ကီးန့ၣ်လီၤ. ဒီးတၢ်တဂီၤညါအံၤ အဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဒီးယိၤ ဒီး Cambodia ကဲထီၣ်သးအဂ့ၢ်အကျိၤ အဝဲကွဲးဝဲဒၣ်န့ၣ် ကီၤလၤဝါကိးဒၣ်လၢ prof ယိၤကိးဒၣ်လၢ ศาสตราจารย์ မ့ၢ်နီၤ ကဲပှၤကူၣ်ဘၣ်ကူၣ်သ့တဂၤ အမံၤဝဲဒၣ်လၢ Zachary Abuza အဝဲမ့ၢ်ပှၤတဂၤလၢအိၣ်လၢကီၢ်အမဲရကၤ အဝဲပဲာ်ထံနီၤဖးဝဲဒၣ် ယိၤဒီး Cambodia တၢ်ဂ့ၢ်ကီသ့ၣ်တဖၣ်အံၤ အဂ့ၢ်အကျိၤ လီၤဆိကမိၣ်ဒီးအပဲာ်ထံနီၤဖးတၢ်န့ၣ် ဖးလိာ်ဖးတီညါ အဃိသတးဒီးန့ၣ် CSILA အဝဲကွဲးလီၤဝဲဒၣ်အတၢ်ကွဲးခိၣ်တီတဲဝဲဒၣ်လၢ ศาสตราจารย์ Kashari Abuza จากสหรัฐ วิเคราะห์สถานการณ์ความขัดแย้งไทยกัมพูชาได้อย่างเฉียบคม แอดเลยแปลมาให้ฟังครับ အဝဲတဲဝဲဒၣ်လၢ ပှၤကူၣ်ဘၣ်ကူၣ်သ့ Zachary Abuza အိၣ်လၢကီၢ်အမဲရကၤတဂၤ အဝဲပဲာ်ထံနီၤဖးဝဲဒၣ်ဘၣ်ဃးဒီးယိၤဒီး Cambodia အတၢ်ဂ့ၢ်ကီ လၢအကဲထီၣ်သးအံၤ ကးကးနးနး အဃိသတးဒီးန့ၣ် တဲဝဲဒၣ်သးကဟံးန့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့ Zachary Abuza တဂၤအံၤအတၢ်ကတိၤ ဟဲကွဲးဒုးသ့ၣ်ညါပှၤလၢအဖးတၢ်ဖိသ့ၣ်တဖၣ်လၢယိၤကျိာ်န့ၣ်လီၤ. ခီဖျိလၢအတၢ်ကွဲးတခါအံၤထံၣ်လၢကဲဘျုးအဃိန့ၣ်ဒီး ယလဲၤဃ့အခွဲးလၢအ page အဖီလာ်စ့ၢ်ကီး ယတဲလၢယကဟံးန့ၢ် နတၢ်ကွဲးတခါအံၤ ဒုးကဲထီၣ်လၢပှၤကညီအကျိာ် ဒီးအဝဲဟ့ၣ်ယၤတၢ်ခွဲးတၢ်ယာ်မိၢ်မိၢ်နီၢ်နီၢ် အဃိသတးဒီးန့ၣ် ယဘၣ်စံးဘျုးဘၣ်စ့ၢ်ကီး page CSILA လၢအဝဲဒၣ်ဟ့ၣ်ယၤတၢ်ခွဲးတၢ်ယာ်လၢယကကတိၤကျိာ်ထံက့ၤလၢပှၤကညီအကျိာ်စ့ၢ်ကီးန့ၣ်လီၤ. ကဲ, တၢ်ဂ့ၢ်န့ၣ်ဒုးကထီတစဲးဖိဝံသးစူၤ ဘၣ်ဆၣ်သနာ်က့ဒီး ယကဂုာ်ကျဲးစၢးမၤလၢအချ့တစဲးဖိ အဝဲပဲာ်ထံနီၤဖးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ကကးအံၤ တိခိၣ်တခါန့ၣ် ဘၣ်ဃးဒီးယိၤသူဝဲဒၣ်ကဘီဒုးသုး F-16 နုာ်လီၤခးဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် လိၤလိၤဘျၢဘျၢ အဝဲန့ၣ်မ့ၢ်ဝဲဒၣ်တၢ်မၤကၣ်ဝဲဒၣ် Cambodia လၢ Cambodia ခးလီၤဝဲဒၣ် ယိၤပှၤသဝီဖိသ့ၣ်တဖၣ်န့ၣ်လီၤ. ခံခါတခါန့ၣ် တဲဝဲဒၣ် ယိၤအသုးမုၢ်ဒိၣ်အဂံၢ်အဘါ အိၣ်ဝဲဒၣ်လၢ Cambodia အသုးမုၢ်ဒိၣ်အဖီခိၣ်ကၢတလၢ ဘၣ်ဆၣ်သနာ်က့ တဲဝဲဒၣ် Cambodia သနာ်က့ မ့ၢ်ပှၤလၢအဘူၣ်တၢ်ကစီဒီလီၤ. သၢထံၣ်တထံၣ်န့ၣ် တဲဝဲဒၣ်တၢ်ဒုးတၢ်ခးလီၤသး လၢအကဲထီၣ်သးအလီၢ်န့ၣ် မ့ၢ်ဝဲဒၣ်တၢ်လီၢ်လၢ ပကတဲတ့ၢ်မးလၢတၢ်ဆၢတဲာ်လၢအလီၤတံၢ်လီၤဆဲးတအိၣ်ဒံးဘၣ်အလီၢ်န့ၣ်လီၤ. ဝံၤဘျီန့ၣ် လွံၢ်ထံၣ်တထံၣ်န့ၣ် တဲဝဲဒၣ် Hun Manet အဝဲသူဝဲဒၣ်တၢ်ဘံဘူစၢၤသၢတဘျီညါအံၤ မၤဖျါထီၣ်ဝဲဒၣ်အနီၢ်ကစၢ် လၢအဝဲမ့ၢ်ပှၤတဂၤလၢ ပၢတၢ်ပြးတၢ်သ့ပှံၤတဲဝဲဒၣ် အဝဲန့ၣ်တၢ်ဂ့ၢ်လွံၢ်ထံၣ်တထံၣ်, ယဲၢ်ထံၣ်တထံၣ်န့ၣ် တဲဝဲဒၣ်လၢ ယိၤသုးသ့ၣ်တဖၣ်သူဝဲဒၣ်တၢ်ခွဲးတၢ်ယာ်ဝဲအံၤ မၤလီၤစှၤကွံာ်ဝဲဒၣ် Shinawatra လၢအမ့ၢ်ဝဲဒၣ် Thaksin ဒီးအဖိအလံၤသ့ၣ်တဖၣ် အတၢ်စိတၢ်ကမီၤ, တၢ်ဂ့ၢ်တၢ်ကျိၤန့ၣ်ဟဲသးခီဖျိလၢ Paetongtarn အဝဲစံးအၢစံးသီဝဲဒၣ် အသုးမုၢ်သံၣ်ဘိသ့ၣ်တဖၣ်အတၢ်ကလုၢ်ထူၣ်ဖျဲးထီၣ်ကွံာ်န့ၣ်လီၤ. ဃုထံၣ်တထံၣ်န့ၣ် တဲဝဲဒၣ်လၢ call center ဒ်အမ့ၢ်ဝဲဒၣ် Hun Sen အတၢ်ဟဲနုာ်အဒိၣ်ကတၢၢ်န့ၣ် ခဲခါအံၤ ယိၤစးထီၣ်ခွဲသိၣ်ခွဲပျီကွံာ်ဝဲဒၣ်လံ. ဒီးနွံထံၣ်တထံၣ်န့ၣ် တဲဝဲဒၣ်လၢတၢ်ရ့လိာ်မုာ်လိာ်အသး လၢ Thaksin ဒီး Hun Sen အဘၢၣ်စၢၤန့ၣ် ဘၣ်လီၤမုၢ်လီၤမၢ်ကွံာ်ဝဲဒၣ် ဟဲသးခီဖျိလၢ ထံဂ့ၢ်ကီၢ်ဂ့ၢ်အတၢ်ဘၣ်ဘျုးဘၣ်ဖှိၣ် အရ့ဒိၣ်န့ၢ်ဒံးပှၤခံဒူၣ်အံၤအတၢ်ရ့လိာ်မုာ်လိာ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤကွဲးဃာ်ဝဲဒၣ်နွံထံၣ် ဝံၤဘျီန့ၣ်တၢ်ကွဲးန့ၣ် အဝဲကွဲးဝဲဒၣ်ကကးအံၤ ပှၤမၤတၢ်ကစီၣ်န့ၣ်ဒီး အဝဲသံကွၢ်ဝဲဒၣ် ပှၤကူၣ်ဘၣ်ကူၣ်သ့ Zachary Abuza တဂၤအံၤ ပှၤသံကွၢ်အီၤ တဲဝဲဒၣ်လၢယိၤသူဝဲဒၣ် F-16 လၢတၢ်ဒုးအပူၤအံၤန့ၣ် အိၣ်ဒီးအခီပညီတမံၤမံၤဧါ. ပှၤမၤတၢ်ကစီၣ်သံကွၢ်ဝဲဒၣ် အၤဘူစးစၤခၤရံၤ ကကန့ၣ်န့ၣ် အဝဲတဲဆၢက့ၤဝဲဒၣ်ကကအံၤ, ယိၤမၤကၣ်ကဒါက့ၤ လၢသူဝဲဒၣ်ကဘီဒုးသုး F-16 န့ၣ် ဟဲသးခီဖျိလၢ Cambodia သူဝဲဒၣ် BM-21 လၢအမ့ၢ်မျိာ်သၣ်သ့ၣ်တဖၣ် ခးလီၤဝဲဒၣ် ပှၤဒူဖိသဝီဖိသ့ၣ်တဖၣ်လၢယိၤကီၢ် ကဲထီၣ်ဝဲဒၣ်တၢ်သံတၢ်ပှၢ် တၢ်ဘၣ်ဒိဘၣ်ထံး တၢ်ဆါဟံၣ်ဖိ တၢ်ဆါဟံၣ်ဖးဒိၣ် ဟးဂူာ်ဟးဂီၤကွံာ်ဝဲဒၣ်စ့ၢ်ကီးတဲဝဲဒၣ်. ဘၣ်မနုၤအဃိသတးလဲၣ် တဲဝဲဒၣ် Cambodia အ F အဝံသးစူၤ အ BM-21 အံၤန့ၣ် ခးဃီၤဝဲဒၣ်န့ၣ် အခီပညီအတဘျၢဘၣ်န့ၣ် ခးနၢ်စံၣ်ခးနၢ်ကိၤဝဲဒၣ်လီၤတဲာ်လၢန့ၣ်လီၤတဲာ်လၢဘၣ်, မ့ၢ်ဘၣ်ထိၣ်တြီၤကဒါလၢယိၤခီန့ၣ် တဲဝဲဒၣ် F-16 န့ၣ် ခးလီၤဝဲဒၣ်တၢ်လီၢ်လၢသုးအတၢ်လီၢ်သ့ၣ်တဖၣ် လိၤလိၤဘျၢဘျၢန့ၣ်လီၤ. အဝဲန့ၣ် အဝဲ အၤဘူစးစံးဆၢကဒါက့ၤ ပှၤမၤတၢ်ကစီၣ်ကကန့ၣ် ဝံၤဘျီန့ၣ် ပှၤမၤတၢ်ကစီၣ်သံကွၢ်ကဒီးဝဲတဲဝဲဒၣ် Hun Manet จะตอบโต้หรือไม่ တဲဝဲဒၣ် Cambodia အကီၢ်ခိၣ်န့ၣ် ကမၤကၣ်ကဒါက့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤစ့ၢ်ကီးဧါ. ပှၤကူၣ်ဘၣ်ကူၣ်သ့အၤဘူစးတဲဝဲဒၣ်လၢပမ့ၢ်ဘၣ်ကွၢ်ကဒါက့ၤ ထံကီၢ်ခံဘ့ၣ်အံၤ ပကတဲဒ်လဲၣ် အဂံၢ်အဘါန့ၣ်ဒုး လီၤတံၢ်လီၤ. ယိၤန့ၣ်ဒုးအိၣ်လၢ Cambodia ဖီခိၣ် ဘၣ်မနုၤအဃိသတးလဲၣ် တနံၣ်ဘၣ်တနံၣ် လၢတၢ်ဒီသဒၢဝဲၤကျိၤ ယိၤသူဝဲဒၣ်စ့လၢ dollar န့ၣ် အကကွဲၢ်နွံကထိလၢ dollar, မ့မ့ၢ်လၢ Cambodia ဃီန့ၣ် သူဒၣ်တၢ်ထဲတနံၣ်အကကွဲၢ်ခံကထိလၢ dollar လီၤ. အဃိသတးဒီးန့ၣ် တဲဝဲဒၣ် ပမ့ၢ်ဘၣ်ကွၢ်ကဒါက့ၤန့ၣ်ဒုး လၢ Cambodia တပၤန့ၣ် တၢ်ဘၣ်ယိၣ်အိၣ်ဒိၣ်န့ၢ်ဝဲယိၤဝဲ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်လၢ တဲဝဲ ผมยังแปลกใจว่าทำไมสถานการณ์ถึงบานปลาย เพราะตั้งแต่เหตุเดือนพฤษภาที่ တဲဝဲဒၣ် သးနာ်က့ သးကမၢကမၣ်က့ၤ တဲဝဲဒၣ် ဘၣ်မနုၤအဃိသတးလဲၣ် တၢ်အ့ၣ်လိာ်တဘျီညါအံၤ ဘၣ်ဖးထီဖးယွဲထီၣ် စးထီၣ်လၢလါမ့ၤဖဲအပူၤကွံာ်န့ၣ်ဒီး ပထံၣ်ဘၣ်လၢယိၤခးသံကွံာ်ဝဲဒၣ် Cambodia အသုးတဂၤ ဖဲတၢ်ဘံဘူကဲထီၣ်ဝဲဒၣ်အသးတဆံးတက့ၢ် ဖဲန့ၣ်န့ၣ် ပမ့ၢ်ဘၣ်ကွၢ်ကဒါက့ၤ ဖဲန့ၣ်ဝံၤအလီၢ်ခံဘျီန့ၣ်ဒီး တဲဝဲဒၣ်မၤသးဒ်သိးဒီးတၢ်ခဲလၢာ်ခဲဆ့န့ၣ် ဘၣ်ဂီၤဖီၣ်ဒွဲထီၣ်လီၤ. ဘၣ်ဆၣ်သနာ်က့ဒီး အဝဲတၢ်ဂ့ၢ်ဝဲန့ၣ် တကတၢၢ်ဖဲန့ၣ်ဘၣ် ဆူၣ်ထီၣ်တုၤလၢတၢ်ဒုးတၢ်ယၤသ့ၣ်တဖၣ်ကဲထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် ပှၤမၤတၢ်ကစီၣ်သံကွၢ်ကဒီး รากของความขัดแย้งอยู่ที่ไหน တၢ်ကီတၢ်ခဲတၢ်ဘံဘူတဘျီညါအံၤ ကဲထီၣ်သးအခီၣ်ထံးခီၣ်ဘိန့ၣ် အဟဲဖဲလဲၣ်. အဝဲန့ၣ်ပှၤမၤတၢ်ကစီၣ်န့ၣ် သံကွၢ်ဝဲဒၣ်ကကန့ၣ် ဝံၤဘျီန့ၣ်ဒီး အၤဘူစးတဲဆၢဝဲဒၣ်ကကအံၤ တၢ်ကီတၢ်ခဲလၢအကဲထီၣ်သးအခီၣ်ထံးခီၣ်ဘိန့ၣ် မ့ၢ်ဒၣ် ဟီၣ်ခိၣ်လီၢ် ဟီၣ်ခိၣ်ဟီၣ်ဒံး အတၢ်လီၢ်တၢ်ကျဲလီၤ တဲဝဲ. လၢ 1907 န့ၣ် ဖဲန့ၣ်အခါန့ၣ်ဒီး ပြင်သစ် အဝဲပၢဝဲဒၣ် Cambodia အဃိသတးဒီးန့ၣ် ဖဲန့ၣ်အခါန့ၣ်ဒီး အဝဲမၤန့ၢ်ဆူၣ်ဝဲဒၣ် ဟီၣ်ခိၣ်အတၢ်နဲၣ်လီၤ ဟီၣ်ခိၣ်အဆၢမနုၤမတၤသ့ၣ်တဖၣ်န့ၣ် လၢတတီတလိၤဒီးယိၤဘၣ်တဲဝဲ. အဃိသတးဒီးဖဲန့ၣ်အခါန့ၣ် 1962 န့ၣ် ထီၣ်ဝဲဒၣ်လၢဟီၣ်ခိၣ်ဒီဖျၢၣ်အကွီၢ်တဘျီလံ. ဖဲန့ၣ်အခါန့ၣ်ဒီး တဲဝဲဒၣ်ဟီၣ်ခိၣ်ဒီဖျၢၣ်အကွီၢ်န့ၣ် စံၣ်ညီၣ်ဝဲဒၣ်လၢ พระวิหาร ကဲဝဲဒၣ် Cambodia အတၢ် အဃိသတးဒီးန့ၣ်ဒီး အဝဲန့ၣ် တၢ်တဘျီန့ၣ်ဒီး ယိၤန့ၣ်စိဝဲဒၣ် Cambodia လၢတၢ်ထီၣ်ဝဲဒၣ်ဟီၣ်ခိၣ်ဒီဖျၢၣ်အကွီၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် လၢခံဘျီန့ၣ်ဒီး Cambodia န့ၣ် မၤသးဒ်သိးဒီးတယဲၢ်လီၤအသး ခီဖျိလၢနၢၤတ့ၢ်လံယိၤတဘျီ အဃိသတးဒီး လၢခံန့ၣ်ဒီး တၢ်ဂ့ၢ်တၢ်ကျိၤမ့ၢ်ကဲထီၣ်န့ၣ် ဘၣ်သးကွဲဝဲဒၣ်ယိၤန့ၣ် လဲၤထီၣ်လၢဟီၣ်ခိၣ်ဒီဖျၢၣ်ကွီၢ်မ့ၢ် ဘၣ်ဆၣ်သနာ်က့လၢခံဘျီန့ၣ် တဲဝဲဒၣ် ယိၤတကနၣ်ဃုာ်အီၤဘၣ်န့ၣ်လီၤ. တဲဝဲဒၣ်ကန့ၣ် ဝံၤဘျီန့ၣ် တဲဝဲဒၣ်တုၤလၢဆၢကတီၢ်ခဲအံၤလီၤ တၢ်လီၢ်လၢတၢ်ဘံဘူစၢၤသၢကဲထီၣ်အသးဒ်သိးဒီးကိးဝဲဒၣ် สามเหลี่ยมมรกต န့ၣ် တၢ်လီၢ်ဖဲန့ၣ်သနာ်က့ တၢ်ဘံဘူကဲထီၣ်အသးစ့ၢ်ကီး အဃိသတးဒီးန့ၣ် တဲဝဲဒၣ်ခဲလၢာ်ခဲဆ့ မ့ၢ်ဝဲဒၣ်ထံကီၢ်အတၢ်ဘၣ်ဘျုးဘၣ်ဖှိၣ် လၢကီၢ်ခံဘ့ၣ်အံၤ ဘၣ်ဒုးလီၤဝဲဒၣ်အသးန့ၣ်လီၤ. ဝံၤဘျီန့ၣ် ပှၤမၤတၢ်ကစီၣ်န့ၣ် သံကွၢ်ကဒီးဝဲဒၣ်ကကအံၤ ฮุนมาเนตกับเกมสร้างภาพ เป็นผู้นำเข้มแข็ง တဲဝဲဒၣ်တၢ်လၢ ฮุนมาเนต န့ၣ် အဲၣ်ဒိးဒုးထံၣ်ဝဲဒၣ်ပှၤလၢအထံအကီၢ်သ့ၣ်တဖၣ် လၢအဝဲမ့ၢ်ပှၤလၢအပှံာ်အကျၢၤ မ့ၢ်ပှၤလၢ strong မ့ၢ်ပှၤပၢထံအီၣ်ကီၢ်တဂၤလၢ strong ကကန့ၣ်မ့ၢ်ဧါ. အၤဘူစးတဲဆၢဝဲဒၣ်ကအံၤ တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤလၢ 2010 ဒီး 2011 ဖဲန့ၣ်န့ၣ် พระวิหาร အတၢ်ကီတၢ်ခဲကဲထီၣ်အသးတဘျီကဒီးဖဲန့ၣ်န့ၣ် ဖဲန့ၣ်အခါန့ၣ် Hun Manet န့ၣ် အဝဲတကဲကီၢ်ခိၣ်ဒံးဘၣ်. အဝဲမ့ၢ်ဒၣ်တၢ်ဒီသဒၢဝဲၤကျိၤခိၣ်လီၤ. ဒီးတၢ်တဝီန့ၣ် အဝဲသူဝဲဒၣ်တၢ်ခွဲးတၢ်ယာ် လၢဒုးအိၣ်ထီၣ်ဝဲဒၣ်အနီၢ်ကစၢ်မံၤ လၢတၢ်ဒုးန့ၣ် ကဲထီၣ်ဝဲဒၣ်ဒီးယိၤဖဲန့ၣ်တဘျီလံစ့ၢ်ကီးတဲဝဲဒၣ်. အဃိသတးဒီးန့ၣ် ပာ်ဖျါထီၣ်ဝဲဒၣ်လၢအဝဲမ့ၢ်ပှၤတဂၤလၢအပှံာ်အကျၢၤ အဲၣ်ဒိးဒုးသ့ၣ်ညါပှၤလၢပာ်ဆံးအီၤသ့ၣ်တဖၣ်န့ၣ်န့ၣ်လီၤ. အဝဲန့ၣ်ဒီး အဘူစါန့ၣ် အဲၣ်ဒိးတဲဝဲဒၣ်လၢ Hun Manet အတၢ်ဟူးတၢ်ဂဲၤခဲလၢာ်ခဲဆ့န့ၣ်ဒီး အဲၣ်ဒိးပာ်ဖျါထီၣ်အသးလၢအဝဲမ့ၢ်ပှၤတဂၤလၢ မူးပှၤလၢအနီၢ်စ့ၢ်ကီးန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ် တဲဝဲဒၣ်လၢ ฝั่งไทยใช้เรื่องนี้ ลดอิทธิพลตระกูลชินวัตร တဲဝဲဒၣ်လၢယိၤန့ၣ် သူဝဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်အံၤန့ၣ် ဒ်သိးဒီးကမၤလီၤစှၤဝဲဒၣ် Shinawatra Thaksin အဒူၣ်အထၢသ့ၣ်တဖၣ်အတၢ်စိတၢ်ကမီၤဧါ. အဘူစါတဲဝဲဒၣ်ကကးအံၤ တၢ်ဂ့ၢ်တၢ်ကျိၤန့ၣ် ဒုးကဲထီၣ်ဝဲဒၣ်အသးဖဲလၢ Paetongtarn ကတိၤဝဲဒၣ်တၢ်ဒီး Hun Sen ဝံၤအလီၢ်ခံန့ၣ်လီၤ. ဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ်ပထံၣ်ဘၣ်လၢ Paetongtarn အတၢ်ကတိၤန့ၣ် မၤသးဒ်သိးဒီးမ့ၢ်ကီၢ်ခိၣ်တဂၤလၢကတိၤတၢ်န့ၣ် အဟ့ၣ်အဃၣ်ဟ့ၣ်အဆူ အိၣ်လၢ Hun Sen အဖီလာ်ခဲလၢာ်ခဲဆ့လီၤ တဲဝဲဒၣ်. အဃိသတးဒီးန့ၣ် ယိၤသ့ၣ်တဖၣ်န့ၣ် ထံၣ်ဝဲဒၣ်လၢ Shinawatra Paetongtarn အတၢ်ကတိၤန့ၣ်ဒီး ပကတဲတ့ၢ်မးလၢမ့ၢ်တၢ် ဒ်လဲၣ်ဃီလဲၣ် ဆီၣ်လီၤသူၣ်ဆီၣ်လီၤသးအါတလၢန့ၣ် အဃိသတးဒီးန့ၣ် မ့ၢ်တၢ်လၢတကဲဘျုးကဲဖှိၣ်လၢထံကီၢ်အဂီၢ်ဘၣ်. အဃိသတးဒီးန့ၣ်ဒီး တဲဝဲဒၣ်ဘၣ်တဘၣ် လၢသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ကသူဝဲဒၣ်တၢ်အိၣ်သးဆၢကတီၢ်ခဲခါအံၤ ဒ်သိးဒီးကမၤလီၤစှၤကွံာ်ဝဲဒၣ် Shinawatra ဒူၣ်ဖိထၢဖိအတၢ်စိတၢ်ကမီၤန့ၣ်လီၤ. ဝံၤဘျီန့ၣ် တၢ်သံကွၢ်အိၣ်ထီၣ်ကဒီး တဲဝဲဒၣ် ความเสียหายต่อรายได้ของฮุนเซนจากบ่อนและแก๊งคาสิโน အဝဲန့ၣ် ပှၤမၤတၢ်ကစီၣ်န့ၣ် သံကွၢ်တဲဝဲဒၣ်လၢယိၤလူၤဖီၣ်ဝဲဒၣ် casino call center သ့ၣ်တဖၣ်အံၤန့ၣ် ယိၤအတၢ်လူၤဖီၣ်ဝဲအံၤန့ၣ် ဒုးကဲထီၣ် Cambodia အတၢ်ဘၣ်ဒိဘၣ်ထံးမုၢ်ကျိၤဝဲၤကွာ်ထဲလဲၣ် ဖးအါက့ၢ်ဧါ. အဘူစါတဲဆၢက့ၤဝဲလီၤတံၢ်လီၤ ယိၤအတၢ်ဂုာ်ကျဲးစၢးတဘျီညါအံၤန့ၣ် ဘၣ်ဒိဘၣ်ထံးဝဲ Cambodia အမုၢ်ကျိၤဝဲၤကွာ်ဝဲ တဲဝဲဒၣ် တၢ်လၢအရ့ဒိၣ်ကတၢၢ်န့ၣ်ဒီး တဲဝဲဒၣ်လၢတၢ်လၢ call center အတၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်တၢ်လီၢ်တခါလၢဒုးအိၣ်ထီၣ်ဝဲဒၣ်ကျိၣ်စ့အကကွဲၢ်လၢအကလး dollar ညါ. အဃိသတးဒီးန့ၣ် တဲဝဲဒၣ်တၢ်သ့ၣ်တဖၣ်န့ၣ် မ့ၢ်တၢ်ဘျးစဲလိာ်အသးဒီး Hun Sen ဒီးအဒူၣ်ဖိထၢဖိသ့ၣ်တဖၣ်လိၤလိၤလီၤ. တဲဝဲဒၣ်တၢ်ဂ့ၢ်တၢ်ကျိၤဝဲအံၤန့ၣ် ယိၤအပဒိၣ်န့ၣ် မၤသးဒ်သိးဒီးတထံၣ်တသ့ တၢ်ဂ့ၢ်လၢအကဲထီၣ်သးလၢ Cambodia အကီၢ်ဘၣ်ဃးဒီး casino အံၤဘၣ်လံ. မၤသးဒ်သိးဒီးဘံၣ်အမဲာ် လၢတၢ် တမၤစၢၤဝဲဒၣ်ကီၢ်မုၢ်နုာ်လၢကမၤလ့ၤတူာ်လ့ၤတီၤ အဝဲ call center အတၢ်လီၢ်ဘၣ်. ဘၣ်ဆၣ်နာ်က့လၢခံဘျီန့ၣ် ယိၤန့ၣ်အသးဆီတလဲ เปลี่ยนไป တဲဝဲဒၣ် ယိၤန့ၣ် လူၤဖီၣ်ဝဲဒၣ် Hun Sen Hun Manet ပှၤအတကိးတဂၤ ကိးဝဲဒၣ်မံၤလၢကိးကၣ် တၢ်တဂၤန့ၣ် ယိၤထုးထီၣ်လံာ်လူၤဖီၣ်ဝဲဒၣ်. အဃိသတးဒီးန့ၣ် တဲဝဲဒၣ်လၢဒ်သိးဒီးပသ့ၣ်ညါဘၣ်အသိးန့ၣ် တဲဝဲဒၣ် ပှၤသ့ၣ်တဖၣ်အံၤန့ၣ် ဟဲပာ်ခူသူၣ်ဃာ်အကျိၣ်အစ့လၢယိၤကီၢ်န့ၣ် ဒီဒူၣ်ဒီထၢညါ. အဃိသတးဒီးန့ၣ် တဲဝဲဒၣ် ခီဖျိလၢတၢ်ဂ့ၢ်တခါအံၤအဃိန့ၣ် ယိၤန့ၣ်သူဝဲဒၣ်တၢ်ဆီၣ်သနံး Cambodia လိၤလိၤန့ၣ်လီၤ. အခီပညီန့ၣ်ဒုး လၢယိၤအတၢ်ဟူးတၢ်ဂဲၤတဘျီညါအံၤ ဘၣ်ဒိဘၣ်ထံးဝဲဒၣ် Hun Sen အတၢ်ဘၣ်ဘျုးဘၣ်ဖှိၣ်လိၤလိၤန့ၣ်လီၤ. ဝံၤဘျီန့ၣ် ပှၤမၤတၢ်ကစီၣ်န့ၣ် သံကွၢ်ကဒီးဝဲဒၣ်ကကးအံၤ ความสัมพันธ์ส่วนตัวระหว่างฮุนเซนกับทักษิณล้มเหลว တဲဝဲဒၣ်လၢ Hun Sen ဒီး Thaksin အတၢ်ရ့လိာ်မုာ်လိာ်န့ၣ် လီၤမုၢ်လီၤဖှိၣ်ဟးဂူာ်ဟးဂီၤဧါ. အဘူစါတဲဆၢဝဲဒၣ်လၢလီၤတံၢ် ဟးဂူာ်ဟးဂီၤဝဲ တဲဝဲဒၣ် လၢညါတဲဝဲပှၤခံဂၤအံၤန့ၣ် Thaksin ဒီး Hun Sen န့ၣ် မ့ၢ်ပှၤလၢအရ့လိာ်သး ဘူးဘူးတံတံဒိၣ်မးလီၤ. ပထံၣ်ဘၣ်လၢအပူၤကွံာ်န့ၣ် တဲဝဲဒၣ် Thaksin န့ၣ် အဝဲဟံးန့ၢ်ဝဲဒၣ် တၢ်ဘျုးတၢ်ဖှိၣ် အမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် လဲၤဆီတလဲဝဲဒၣ်ဒီးထံကီၢ်အတၢ်ဂၢၢ်တၢ်ကျၢၤ ပထံၣ်ဘၣ်လၢကီၢ်ပယီၤမ့ၢ်ဂ့ၤ Cambodia မ့ၢ်ဂ့ၤ Thaksin န့ၣ် မၤဝဲဒၣ်ကဲန့ၣ်အမ့ၢ်လီၤ တဲဝဲဒၣ်. အဃိသတးဒီးန့ၣ် အါစုအါဘျီ ယိၤသုးသ့ၣ်တဖၣ်န့ၣ် ခီပညီယိၤသုးမုၢ်သံၣ်ဘိသ့ၣ်တဖၣ်န့ၣ် အသးတမုာ်ဘၣ်. အကျါတမုာ်ဘၣ် ခီဖျိလၢ ทักษิณ ဂဲၤလိာ်ကွဲဝဲဒၣ် အနီၢ်ကစၢ်ဒၣ်ဝဲအမုၢ်ကျိၤဝဲၤကွာ် ဒီးထံကီၢ်အတၢ်ဘၣ်ဘျုး အဃိန့ၣ် တဲဝဲဒၣ် လၢခံဘျီန့ၣ် ယိၤသုးဟံးကွံာ်ဝဲဒၣ် တၢ်စိတၢ်ကမီၤန့ၣ်လီၤ. ဖဲန့ၣ်န့ၣ် ทักษิณ န့ၣ်ဒီး ဘၣ်စံၣ်ဝဲဒၣ်လၢကီၢ်ချၢ, ဒီးအတၢ်စံၣ်လၢကီၢ်ချၢစးထီၣ်အသးန့ၣ် အဝဲလဲၤအိၣ်ဆိးဝဲဒၣ်ဖဲ Cambodia န့ၣ်လီၤ. ဒီးလဲၤဝဲဒၣ်တလီၢ်လီၢ်စ့ၢ်ကီး, ဖဲအတၢ်လဲၤအိၣ်လၢ Cambodia ဆၢကတီၢ်ခါန့ၣ် အဝဲမၤဝဲဒၣ်သကဲးပဝးဒုးသူၣ်အ့န့ဒုးသးအ့န့ထီၣ်ဝဲဒၣ် ယိၤအပဒိၣ်လၢအပၢတၢ်လၢအမ့ၢ်သုးသ့ၣ်တဖၣ်န့ၣ် တဲဝဲဒၣ် ထီဘိထီဘိလီၤ တဲဝဲဒၣ်. အဃိသတးဒီးန့ၣ်ဒီး လၢခံဘျီန့ၣ် တဲဝဲဒၣ်ပှၤခံဂၤအံၤ အတၢ်ရ့လိာ်မုာ်လိာ် ဟးဂူာ်ဟးဂီၤကွံာ်ဝဲ ဟဲသးခီဖျိလၢထံကီၢ်ခံဘ့ၣ် အတၢ်ဘၣ်ဘျုးဘၣ်ဖှိၣ် ဒုးဟးဂီၤကွံာ်ဝဲဒၣ် ပှၤခံဂၤအံၤ အတၢ်ရ့လိာ်မုာ်လိာ်န့ၣ်လီၤ. တၢ်ကစီၣ်န့ၣ် အဝဲကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ယထံၣ်လၢအဘူစါ အတၢ်ပဲာ်ထံနီၤဖးတခါအံၤ မ့ၢ်တၢ်လၢအဂ့ၤဒိၣ်မး, အဃိသတးဒီးန့ၣ် ယဟဲဟံးန့ၢ် ဒီးဟဲတဲပၠးဂုာ်တံၤဖိသကိးဖိသ့ၣ်တဖၣ် လၢပှၤကညီအကျိာ်န့ၣ်လီၤ. မ့ၢ်သုနၢ်ပၢၢ်ယၤသ့ၣ်ညါဘၣ်, ဘၣ်ဆၣ်သနာ်က့ဒီး ယထံၣ်လၢမ့ၢ်တၢ်ဂ့ၢ်တခါလၢအဝဲ စါခံ အဝံသးစူၤ စါခါရံအဘူစါ အတၢ်ပဲာ်ထံနီၤဖး မ့ၢ်တၢ်လၢအဘၣ်ဒီးအလိၤဝဲ အဃိသတးဒီးန့ၣ် ယဟံးန့ၢ်ဒီးယဟဲတဲပၠးဂုာ်တံၤဖိသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲထဲအံၤလီၤ. တၢ်ဘျုး.